မုၢ်လီၤနီၢ်ယီၤ ဆံးဆံးဝါဝါကၠိ အဝဲလၢအိၣ်ဘှံးသးစံးဆူ ဝဲမ့ၢ်ဂ့ၤထဲစံးဆံလဲၤပူၤ တဝီတူၢ်ဖုဆ့ၣ်နီၤအီၣ်ခိၣ် ကဲ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ, လၢယအိၣ်လၢဟါလၢအဂ့ၤနီၤ, နၣ်ရံၣ်ခီဒီး အိၣ်ဝဲဒၣ် 3 နၣ်ရံၣ် ဘူးကတုၤ 4 နၣ်ရံၣ်လံ အိၣ်တီၢ်က့ၤ 4 မံးနံးနီၤ, အဃိသတးန့ၣ် ယအိၣ်တကိး ယကၠီကၠီဘီခိၣ် ယနၢ်ဟူလၢပှၤပှ့ၤဖျၢဆၢနၤ မဲာ်တလံၤတဖျၢၣ်နီၤ, အပှ့ၤတၢ်တဂၤ နသ့ၣ်ညါမံၤတၢ်ညါ, သ့ၣ်ညါဝဲ, ဖိဒိၣ်မူဒါ, အိၣ်လၢအီစတြေးလယါ, တဂၤဃီတဲ ကဟဲက့ၤဟးအိၣ်နၤလၢ, ကဟဲက့ၤဟးအိၣ်ပဖှဲးစံလၢအဝဲဒၣ် February ခဲကီး ခံလါကလးနီၤ, ပဆၢပသးခုဒီးတူၢ်လိာ်နီၤ, နာ်က့ဒီး ကလီၤဃဲၤဝဲ 1 ကံလိ 2 ကံလိ မ့ၢ်ဟဲက့ၤဒီး ပာ်အုးလၢကစၢၢ်ကစံးကလိကစူၤဒီး ကစၢၢ်ကပာ်ကလိပာ်ဒီး OK နီၤ, တၢ်လၢ ယဟဲအိၣ်နၤတမ့ၢ်ဘၣ်တၢ်ဂၤဘၣ်, အဝဲဒၣ်ကၠီဘီဝဲဒၣ် ယဒီပုၢ်ဝဲၢ်ခွါအိၣ်တဂၤအိၣ်လၢနီၣ်ဝ့န့ၣ်, အဝဲန့ၣ် ယတဲဖျါမံၤသၣ်တအဲၣ်ဘၣ်နီၤ, ဘၣ်ဆၣ်အဲၣ်ဒိးကနၣ်ဝဲတၢ်သးဝံၣ်တယုၢ်လၢ နီၢ်သ့ၣ်လၢဘီတၢ်သးဝံၣ်တယုၢ်န့ၣ် လၢခံလၢညါန့ၣ်မ့ၢ် နနီၣ်ဘၣ်တယၢ် နာ်က့ဒီး ပှၤခါအံၤဒီး တနၢ်ဟူဝဲလၢၤဘၣ်. ပှၤ ကနီၣ်ဝဲဒံးသ့ၣ်ညါဘၣ် နီၣ်ဝဲတနီၤနီၤဒံး, မၤတဝၢ် မၤ အမၤ အဆှၢန့ၢ်ပျးယၤ အဝဲတၢ်ကလုၢ်န့ၣ်တဲဝဲ ထိၣ်လၢယုၢ်ဝဲကၠီအံၤ အမၤန့ၢ်ယၤ အခီၣ်ထံးတကုာ်လီၤ. ယဆိကမိၣ်သးလၢယဟဲသံကွၢ်နၤန့ၣ် မၤမ့ၢ်ဘၣ်ဒီးမၤ မၤမ့ၢ်တဘၣ်ဘၣ်ဒီး ကကၠီၤလိက့ၤလၢခံ မၤက့ၤလၢခံကန့ၣ် ဘၣ်ဒီးကဘၣ်မး ကဘၣ်နီၤ. အမ့ၢ်ဘၣ်ဒီး မ့ၢ်ဘၣ်တကိးတဂၤန့ၣ် လီၤဂာ်မၤပှၤကညီလၢခံလၢပျၢၤလံဂၤန့ၣ် အဝဲန့ၣ်တဖးဃီနၤပှၤလီၤ. ဒီပုၢ်ဒီဝဲၢ် အဝဲပုၢ်တဂၤဝဲတဂၤဒ်သိးနၤပှၤလီၤ. ထါနီၢ်သ့ၣ်လၢထါဝဲ ထိၣ်လၢယၤဝဲကၠီအ့န့ၣ် ပှၤသုးဖိန့ၣ် လွဲအါဂၤမး ဘၣ်မလီၤနၤ ဒီးထါတဖျၢၣ်န့ၣ်အဃိန့ၣ် ခးသံသးဘျုးဂၤညါ. နအဲၣ်ဒိးတဲ ထါတဖျၢၣ်န့ၣ် အိၣ်ဒီးပာ်ဒီးရဲၣ်သံအီၤ, ရဲၣ်သံတမ့ၢ်ဘၣ် အလဲၤသးဒ်သိးလၢအဝဲ တၢ်အဲၣ်အဂ့ၢ်အကျိၤဒ်ယၤ. ဝဲလဲၤ အိၣ်လၢတၢ်မဲာ်ညါဒီး သးသယုၢ်သးလၢတၢ်အဲၣ်တီ, တနီၤနီၤန့ၣ် ဘၣ်သ့ၣ်သ့ၣ်န့ၣ် အတၢ်အဲၣ်တီဒီး ဆိကမိၣ်ဝဲလၢမ့ၢ် အကပီၢ်ဃုာ်ဒီးပှၤဖိသၣ်ခွါလၢကါဃၢၤယၤန့ၣ်နီၤ, အဝဲသးသယုၢ်ဒိၣ်တလၢယၤန့ၣ် အဲၣ်ဒိးတဲယၤန့ၣ်. မ့ၢ်မ့ၢ် အဝဲအဒီမုၣ်န့ၣ် အဝဲတဲထီၣ်ဝဲယၤန့ၣ်မး, အဝဲနၢ်ဟူဝဲဘျီန့ၣ် အဝဲအိၣ်သံဘၣ်ဝဲခးသံသးအိၣ်တဘျုးဂၤညါယၤန့ၣ်, ထါတဖျၢၣ်န့ၣ်လီၤ, အမံၤဒိၣ်မး, ဘၣ်ဆၣ်ယသးဝံၣ်ကဘျၢဒီး ယၤတဘၣ်လီၤဒူနီၤ, ဘၣ်စးကွၢ်နီၤ, မၤပျးဝဲမး. န့ၣ်ဒီး ကဲ မ့ၢ်ဒ်န့ၣ်ဒုး ပှၤတီၢ်တၢ်သီၣ် ခိးသီၣ်ထးစဲးသီၣ်နာ်က့ဒုး ပတဒွးဘၣ် ပအဲၣ်ဒိးကနၣ်နတၢ်သးဝံၣ်တယုၢ်အံၤဒီး ဒီပုၢ်ဝဲၢ်ခွါတဂၤ လၢအိၣ်လၢနီၣ်ဝ့န့ၣ် ဃ့ဝဲတပှၢ်တၢၢ်လီၤ မၢကၠီကၠီဘီခိၣ်သးဝံၣ်ဂုာ်သးန့ၣ်ဝဲ, ယဆိကမိၣ်ဒီးပှၤအဲၣ်ဒိးနၢ်ဟူတဘျုးဂၤမး တမ့ၢ်ထဲအီၤဘၣ်, လၢမဲာ်တလံၤ ယဆိကမိၣ်လၢ နဖီၣ်ထီၣ်ဘၣ်တၢ်ဒ့ခံသီသၢသီလၢကဘျ့ထီၣ်ဘၣ်လၢစုက့န့ၣ်, OK OK ဟ့ၣ်နၤတၢ်ဆၢကတီၢ်, နတဲ တလိၣ်တဲပၠးခီပညီဝဲ ပှၤနၢ်ပၢၢ်လံ, ဒ့ လီၤ. အိၣ်ဒၣ်ကွဲးယဲနီၤ. ဝ့ၢ် ထိၣ်လၢယၤဝဲကၠီအံၤ ဖုနီၣ်ဘၣ်နပူၤန့ၣ်ဒံး ထူကးမံခွ့ ယုၢ်သးဒ်ဝဲလိာ်သံလီၤလံ မုၢ်လီၤနီၢ်ယီၤ ဆံးဆံဝါဝါကၠိ အဝဲလၢအိၣ်ဘှံးသးစံးဆူ ဝဲမ့ၢ်ဂ့ၤထဲစံးလဲၤပူၤ တဝီတူၢ်ဖုဆ့ၣ်နီၤအီၣ်ခိၣ်. ဝဲခိၣ်သးသံသီကၢ်တီ ပူၤဘၣ်ယူၤစၢ်ဂီၤ, ဝဲမ့ၢ်ဂ့ၤထဲလဲၤဖုအီၣ် မ့ၢ်လီၤဒံးဝဲကၠီ, ဝဲမ့ၢ်ဂ့ၤထဲစဲးလဲၤဒီး လၢပျၢၤလဲၤဖုအီၣ်, ဆိကမိၣ်ဆိကမးယဲယီၤဘီ ဆိလီၤခိၣ် ဖုဂီၤဂီၤလၢဂၤလီၤ. ဝါ, နတိၢ်နံၣ်တယဲၢ်န့ၣ်, တိၢ်နံၣ်ပှၤ, ဘိတဘၣ်ဘၣ်ထီၣ်လီၤဘၣ်, ပှၤပှၤတၢ်န့ၣ် ယကနၣ်သ့တလၢာ်ဘၣ်နာ်က့ ယသ့ၣ်ညါအခီပညီလၢအဝဲကဲတၢ်သးသယုၢ်, တၢ်အဲၣ်လၢအနီၢ်မး, ဒီးကဲလၢတၢ်တူၢ်ဘၣ်အိၣ်က့ၤနီၤ လၢတၢ်အဲၣ်အကဆူးပူၤန့ၣ် အကျါန့ၣ် တၢ်တူၢ်ဘၣ်အိၣ်စ့ၢ်ကီးလၢတၢ်ဆၢထံၣ်မ့ၢ်ဂ့ၤ, တၢ်ပကတဲဒ်လဲၣ်တဘျုးမံၤမးနီၤ, တၢ်ဆိကမိၣ်အါက့ၤဧါလၢတၢ်အဲၣ်အဖီခိၣ်န့ၣ် အလဲၤသးဒ်န့ၣ်မး, ဒီးမ့ၢ်မ့ၢ်ယတဲဒၣ်န့ၣ်, နအဲၣ်ဒိးတဲအါထီၣ်မ့မ့ၢ်ယၤလၢတၢ်သးဝံၣ်တဖျၢၣ်အခီပညီ, တၢ်သးဝံၣ်အခီပညီန့ၣ် အဝဲ ပာ်အါဘၣ်ဒ်ကသ့ၣ်ညါမး တၢ်နၢ်ဟူဘၣ်ဝံၤတၢ်တယုၢ်နီၤ, အဝဲအကၠီန့ၣ်လဲၤတၢ်လၢအယံၤန့ၣ်မ့ၢ်ယၤ လဲၤကဲသုး, ပှၤသုးဖိနီၤ, အဝဲအိၣ်လၢလီၢ်ခံ အဝဲနီၣ်ဘၣ်ကိးမုၢ်ဆ့ၣ်ဟးဂီၤန့ၣ်လီၤ, အသးဝံၣ်အိၣ်ဒီးတၢ်ထါတၢ်တယုၢ်, နလဲၤတၢ်ယံၤန့ၣ် နမ့ၢ်ဟဲက့ၤန့ၣ် သးထါန့ၢ်နၤဝဲ, အဝဲ ယၢ်ယၢ်မ့ၢ်န့ၣ်, ယၢ်ထါပာ်လံ နမ့ၢ်ဟဲက့ၤန့ၣ် သးကလုာ်ဒီးနခံဂၤလီၤန့ၣ်, အိၣ်မၤတၢ်န့ၣ်, တၢ်န့ၣ် ပကိးယၤလၢ ထူးတီၤဖုနာ်က့ ပှၤလၢခီ ယဆိကမိၣ် နတၢ်သးဝံၣ်တဖျၢၣ်အခီပညီလၢယကမဲာ်သၣ်ချံကလီၤဘီၣ် ယကဆိကမိၣ်ကၠိဝဲဒၣ်လၢဖိသၣ်ခွါခါလဲၣ်တၢ်, ဘၣ်ဆၣ်ဒီး ထါတဖျၢၣ်ဒုး ပှၤညီသးတမူဟးထီၣ်ဘျုးဂၤညါက့ၤ, ပတတဲလီၤမး, မ့ၢ်ဝဲမ့ၢ်ဝဲ, တဲမီၢ်န့ၣ်လီၤ, ခီပညီ ပကတဲလၢအတၢ်သးဝံၣ်န့ၣ်မုာ်က့ၤ, အတၢ်သးဝံၣ်န့ၣ် ကအိၣ်ဒီးရဲၣ် တၢ်သ့ၣ်သ့ၣ်ရဲၣ်စံးတၢ်န့ၣ် တၢ်သယုၢ်လီၤ တမ့ၢ်တၢ်ဂၤနီတမံၤဘၣ်နီၤ. လၢတၢ်န့ၣ်အဃိန့ၣ် ယဆိကမိၣ်သးလၢနဒ့ဘၣ်တၢ်ဒ့ကၢအံၤဘၣ်လံန့ၣ် လၢတၢ်ဒ့တခါအံၤ ပာ်ဒ့ဝဲသ့တမျိုးလီၤ, တဘျုးမျိုးညါ, တဘျုးမျိုးညါန့ၣ် ယဆိကမိၣ်လၢယမ့ၢ်အုၣ်ပၠးန့ၢ်နၤလၢ ထါပှၤကညီတဖျၢၣ်လၢပှၤအုၣ်လၢတနၢ်က့ၣ်ကျိၤန့ၣ် မ့ၢ်နဒ့န့ၢ်ယၤကဘၣ်ညါန့ၣ်, ဘၣ်ဆၣ်ကွၢ်ယၤ, လ့လ့ လ့လ့, ပမ့ၢ်ဒွး ပမ့ၢ်ဒွးလၢခီဒုဒီး, ပမ့ၢ်ဒွးလၢခီဒုဒီး, ယကနၣ်နကဒ့န့ၢ်ဧါ, မ့ၢ်ကသ့ၣ်ညါန့ၣ် ယၤန့ၣ် မ့ၢ်သ့ဒီးယက အုၣ်ပၠးဝဲ, စးပၠးကွၢ်ယၤန့ၣ် ကဲမဲာ်တလံၤ မဲာ်တလံၤဒီးထါကစၢၢ်ခိၣ်နီၤ ထါပှၤကညီဧါ, နီၢ်ကီၢ်န့ၣ် ပှၤကညီတၢ်ခဲလၢာ်လီၤ, ပှၤသးဝံၣ်လၢပှၤကညီအလုၢ်လၢ်ဆဲးလၤခဲလၢာ်ခဲဆ့လီၤနီၤ, မ့မ့ၢ်လၢပစံးမးလၢကံၤထါသ့ၣ်ဒီး ကဲက့ၤကီးလီၤဝဲတၢ်နီၤ, ကဲယကစးထီၣ်ဝဲထံၣ်နီၤ, နစးထီၣ်ဝဲခီၣ်ထံးဘၣ်စးထီၣ်ယၤလဲၣ်နၤ လ့လ့, ပမ့ၢ်ဒွး, ပမ့ၢ်ဒွးလၢခီဒုဒီး, ပမ့ၢ်ဒွးလၢခီဒုဒီး, ပဒီပုၢ်ဝဲၢ် ဒီပုၢ်ဝဲၢ်ခဲလၢာ်ခဲလၢာ်, ဒီပုၢ်ဝဲၢ်ခဲလၢာ်ခဲလၢာ်. အံၤန့ၣ်ဒီးလိညီလဲၣ်န့ၣ်, တကၠီၤဝဲနီၣ်ထံၣ်ဘၣ်န့ၣ် လိညီလဲၣ်, မ့ၢ်ကန့ၣ်မၤအါထီၣ်လီၤသီဖျၢၣ်လီၤ. အဝဲလၢတဲဒၣ်အိၣ်သနာ်က့လၢအယံၤအီထံချံယဲၢ်ဘၣ်တမံၤနီၤ, လ့လ့, လ့လ့, အိၣ်သနာ, အိၣ်သနာ်က့လၢအယံၤ, အိၣ်သနာ်က့လၢအယံၤ, အီထံချံ ယဘၣ်နမံၤ, အီထံချံယဘၣ်နမံၤ. ပှၤယကလူးထီၣ်တန့ၢ်ဘၣ်နီၤ, အိၣ်ဒံးတယုၢ်န့ၣ်ဧါ လ့လ့, လ့လ့, သ့ၣ်နီၣ်နၤ, သ့ၣ်နီၣ်နၤဖဲအ့ၣ်ဆါခါ, သ့ၣ်နီၣ်နၤဖဲအ့ၣ်ဆါခါ, အ့ၣ်ကိၣ်လိ က့ၤထီၣ်ကဒါ, အ့ၣ်ကိၣ်လိက့ၤထီၣ်ကဒါ. Okay နီၤ, ယဆိကမိၣ်သးလၢပမ့ၢ်တဝဲလီၤဘၣ်သးဒီး ကၠီကၠီဘီခိၣ်ဒီး သနာ်က့ကျိာ်ဒီး အမဲာ်တလံၤ ယဆိကမိၣ်သး ပယီၤတဲဟိပံနီၤ, ယကဲထီၣ်နီၤ, တၢ်ဆၢကတီၢ်မ့ၢ်အိၣ်ဒီး ပကထိၣ်ဃူက့ၤသနာ်ခံဖျၢၣ်, တကံသၢယၤမၤသးလိၣ်နၤယဲ, ဘၣ်နီတမံၤဘၣ် တၢ်ယဲ မဲာ်တလံၤအတၢ်ဃ့အတၢ်စံၣ်န့ၣ် ယတယာ်တဘၣ်န့ၣ်ယဲဘၣ်, တၢ်ယဒ့တဘၣ်န့ၣ်ယဲဘၣ်နီၤ, ကဘၣ်နုာ်လီၤဖဲလဲၣ်ဖဲလဲၣ်ဒီး ဒ့တဘၣ်န့ၣ်ယဲဘၣ်ဒီး ယမၢကၠီကၠီဘီအလူၤပီၢ်ဒၣ်ဝဲယခံန့ၣ်ဒ်န့ၣ်နီၤ, အဃိသတးန့ၣ် ပသးခုဒိၣ်မးလၢပဟဲတိၢ်လိာ်သးဝဲမၤလၢပှဲၤက့ၤ FC တဂၤ လၢအကွၢ်ပတၢ် ပ YouTube မးမးန့ၣ် အဲၣ်ဒိးမၢ ကၠီဘီခိၣ်သးဝံၣ်န့ၢ်အီၤလၢနီၢ်သ့ၣ်လၣ်ဘီတၢ်သးဝံၣ်ဒီး အဝဲသးဝံၣ်အဝံၤလံနီၤ. မ့ၢ်အဲၣ်ဒိးနၢ်ဟူဒံးဒီး ဃ့ထီၣ်သ့နီၤ comment သ့နီၤ. အဲၣ်ဒိးတဲတၢ်မံၤမံၤယၤ အဲၣ်ဒိးတဲတၢ်မံၤမံၤယၤအံၤဒီး အဝဲပသးဝံၣ်တၢ်ဝံၤလံမ့ၢ်ဧါ. ဘၣ်ဆၣ်ဒီးပကစံးဘျုးဘၣ် ဖိဒိၣ်ခွါယိယိဒံး အိၣ်လၢအမဲရကၤန့ၣ် ယိယိ ပုၢ်ယိယိလၢနီၢ် မီတကၣ်ဖးဒိၣ်အပ့ 18 ပ့ ဘၣ်န့ၣ်နီၤ. ဘၣ်ဆၣ်ဒီးအဝဲန့ၣ် တထံၣ်အီၤပှၤနီတဘျီဘၣ် မ့ၢ်ဧါ. အသးအိၣ်ဒီးပှၤဒိၣ်မးဘၣ်န့ၣ် အသးအိၣ်ဒီးပှၤဒိၣ်အဃိန့ၣ် အဆၢဘၣ်ပကိးပှဲၤန့ၣ် ယၤဒီးကၠီသံၣ်ခံန့ၣ် တဂၤတမၢယဲၢ်ဘီ လၢက့ယိာ်နီၤ. ဘၣ်ဆၣ်တနံၤညါကၠီသံၣ်ခံန့ၣ်တအိၣ်ဘၣ် အလဲၤအီၣ်ပှၤမိၢ်လၢမဲာ်နခံန့ၣ် ဘၣ်လၢအပုၢ်ဝဲၢ်အီၣ်မိၢ်သ့ၣ်ညါ မ့ၢ်တဂၤသ့ၣ်ညါနီၤ. အတချုးဘၣ်ခိၣ်ဃိန့ၣ် OK အအံၤဒုဒီး ဖိဒိၣ်ခွါယိယိတဂၤမ့ၢ်ဧါ. နဝဲဒီး ပကဘါထုကဖၣ်နၤတၢ်တစဲးဖိမ့ၢ်ဧါ. ပကစံးဘျုးဘၣ်နၤတစဲးဖိ လၢပှိၢ်ဝဲနီၤ. ဘၣ်ဆၣ်ဒီးလၢပှၤကညီပတဲလၢာ်လံ လၢပယီၤဒီးပစံးဘျုးဘၣ်တၢ်လံ ပကစံးဘျုးလၢပှိၢ်ဝဲလံနီၤ. ကဲ အီစိလးစဲး မုၣ်ခွါယိယိအံၤ နတဂၤဒီး စးန့ၣ်မုၢ်လနံၤနၤယိာ် မ့ၢ်ဧါ. ဒဲနဖိ ဒဲနမါ ဒဲနမိၢ် ဒဲနဖး ဒဲနဆွေနမျိုး လီၤဆ့လီၤဆ့နီၤ. ဖီၣ်ဒၣ်ဝဲ အစီအယၤ ဖီၣ်ဒၣ်ဝဲအတီထနၣ် ဖီၣ်ဒၣ်ဒီးအသံဆၣ် ဖီၣ်ဒၣ်ဒီးအနုာ်နၢ် မ့ၢ်ဝံၤဒီး န အီဆိအီချဲ မၤသံအီအီဆိအီချဲ ထီထီၣ်တီၤပာ်လးစဲး စးန့ၣ်မုၢ်လနံၤနၤယိာ် နယွ့စူၤ မဲတရဲၣ် နနံၤလၢဝီၤဘ့ နယွ့စူၤဝီၤဘ့ နနံၤလၢပနၢ် နယွ့စူၤပနၢ် နံၤလၢမီတီကး နယွ့စူၤမီတီကး နနံၤလၢခဘီယူၤ ဘၣ်ဆၣ်ဒီး နနံၤနီၢ်ဟလီၤသံလီၤလၢအံၤ စးန့ၣ် လၢကၠါကးဒီး နီၢ်ကၠါနီၢ်ကၠါဒီးသံလံ နဲဒီး နီၢ်ကၠါဒီးနထဲးကဲဘၣ်ဒၣ်ဝဲ အဝဲ ဖျိးခူဖျိးနၤ မ့ၢ်ဝံၤဒီး ဖျိးခူဖျိးနၤ မ့ၢ်ဝံၤဒီးဆလးသမါ ဖျိးလၢအဒူအထီၣ် ဖျိးလၢအဘိခွါ နထဲးကဲဝဲဒၣ် ကဲတကၣ်ဖယၤတကၣ် ဘၣ်ဆၣ်ဒီးဘ့ၣ်သိး မီကၠီၤဘီခိၣ် အဝဲ ဆူၣ်တိၤဖျီၣ်နၤဒီး နလဂၤ နံၤလၢဝဲဒီးပာ်လးစဲး OK နီၤ ကၠီဘီစံးဘျုးက့ၤ အပုၢ်ဒ့ မ့ၢ်ကိးလၢဖိဒိၣ်တသ့ ကိးလၢပုၢ်ဒ့တသ့နီၤ အဝဲဒၣ်ယိယိနီၤ လၢဆှၢဒုးန့ၢ်အကိာ်ပှ့ၤ မ့ၢ်ကီဒီးမူဒါလၢဆှၢန့ၢ် အဝဲဒၣ်ပကိးယဲလဲၣ် မဲာ်စလံးတဖျၢၣ်နီၤ အဝဲစံးဘျုးဝဲလၢ clip လၢအဝဲတ clip နီၤ အဝဲဒၣ်ယသးခုအိၣ်စှၤဒိၣ်မးယဲ အဝဲကစၢ်န့ၣ်အဲၣ်ဒိး န့ၢ်မဲာ်တလံၤန့ၣ် လၢတၢ်အိၣ်သးခဲလၢာ်ဖီခိၣ်န့ၣ် အဝဲဒီးအဲၣ်ဒိးဒ့ဝဲနာ်က့ဒီး လီၤဂာ်ဘၣ်သးလၢပှ့ၤ မ့ၢ်ပှ့ၤန့ၣ်ဆူၣ်ဒုးပှ့ၤကန့ၢ် ဘၣ်ဆၣ်တၢ်လိၣ်သူတကၢ်ကအိၣ်ဒံးနီၤ အဝံသးစူၤ တမ့ၢ်ဘၣ် COVID corona ဘၣ်နီၤ ကူးဒၣ်တၢ်လီၤ. OK အဃိသတးန့ၣ် လၢယနီၢ်ကစၢ်ဒၣ်ယဲစ့ၢ်ကီး ယအဲၣ်ဒိးစံးဘျုးက့ၤ FC နီၤ ပှၤလၢအကွၢ် YouTube channel ကိးဂၤဒဲးနီၤ ဆၢဂ့ၤဆၢဝါသုဒ်သိးလၢအပူၤကွံာ်လီၤတလါညါ မ့ၢ်ခရံာ်အတၢ်ဟ့ၣ်အိၣ်ဖျဲၣ်ထီၣ်အလါနီၤ ခရံာ်အတၢ်ဟ့ၣ်အိၣ်ဖျဲၣ်ထီၣ် တၢ်သူၣ်ခုသးခု အတၢ်အိၣ်ဆူၣ်အိၣ်ချ့ အတၢ်ဘ့ၣ်မုၢ်ကုၢ်ဖှံ အတၢ်အီၣ်ကုာ်အီပှဲၤန့ၣ် ကလီၤဘၣ်မးလၢဒီပုၢ်ဝဲၢ်ကိးဒူၣ်ဒဲးကိးဂၤဒဲးအလိၤ ယဖိဒိၣ်မ့ၢ်ဂ့ၤ ယကၢ်လံၤမ့ၢ်ဂ့ၤ ယတံၤသကိးမ့ၢ်ဂ့ၤ ယမုၢ်ဂၤမ့ၢ်ဂ့ၤ ယဖါတံၢ်မ့ၢ်ဂ့ၤ လၢအထံၣ်ဘၣ် YouTube channel တခါအံၤနီၤ မ်ယွၤအတၢ်ဆိၣ်ဂ့ၤအဒိၣ်အါ ခရံာ်အတၢ်အိၣ်ဖျဲၣ်ထီၣ် တၢ်သူၣ်ခုသးခု ကလီၤဘၣ်ဒီးပၢနဟံၣ်ဖိဃီဖိန့ၣ် မ့ၢ်ယတၢ်ဆၢဂ့ၤသုလၢယသးဒီဖျၢၣ်ညါန့ၣ်လီၤ. ကတၢၢ်န့ၣ် ကစံးယဲလၢပှဲၤဒီးတၢ်ယူးယီၣ်ပာ်ကဲအါဘၣ်သုကိးဂၤဒဲး လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.